ကဲ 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 လၢမုၢ်တဟါညါအံၤနၤ, ဒီးဖုဖုနီၣ်တယၢ်အိၣ်ဒီးတၢ်ကၢၣ်တၢ်ကျူသးကတဲ မုၢ်ဒီးဂုာ်သု ဖိဒိၣ်ကၢ်လံၤပုၢ်ဖိဝဲၢ်ဖိတမူတကိးလၢ YouTube ပူၤတဒူၣ်လၢကနၣ်ဘၣ်ဖုဖုတၢ်လၢပျၢၤတဒူၣ်ဒီး တဟါညါအံၤ ဖုဖုကတဲလိာ်ကွဲဂုာ်သုတၢ်တဲလၢပျၢၤဖိတယုၢ်နၤ, တၢ်တဲဝဲလၢညါနၤ, ပှၤဖိသၣ်ခွါပှၢ်အိၣ်ဝဲဒၣ်တဂၤ, အိၣ်ဒီးအမိၢ်ခံ, အမိၢ်သးပှၢ်ခံဂၤလီၤနၤ. အိၣ်ဝဲဒၣ်လၢအဒူအသဝီန့ၣ် ဖံးအီၣ်ဖံးအီၣ်မၤအီၣ်ဖဲး မၤအီၣ်စ့ၤမၤအီၣ်နၤတဂၤန့ၣ်ဘၣ်ဒီး အိၣ်ဒီးပှၤကညီလၢညါဒုး အသူဝဲဒၣ်လၢကျီၢ်လၢလ့ၣ်မတၤဒီး ဟးထီၣ်က့ၤလီၤ. အိၣ်ဝဲဒီဖိမိၢ်ခံဂၤန့ၣ် ဖံးအီၣ်မၤအီၣ်ဝဲတနံၣ်ဘၣ်တနံၣ်, တနံၣ်ဘၣ်တနံၣ်. အိၣ်အိၣ်တၢ်တဲဝဲဒၣ်လၢ ပှၤသဝီလၢ အသဝီ ယဆိကမိၣ်တယုၢ်လီၤသးယ့ၢ်ဘၣ်ကမိၣ်တ့ၢ်လီၤဘၣ်ဒီး အိၣ်တဖျၢၣ်နၤ သဝီတဖျၢၣ်န့ၣ်ဒုး ယမ့ၢ်ကိးအမံၤဒုးဘၣ်ဒီးသုကသ့ၣ်ညါ အဝဲသဝီဒုးအတယံၤဒီးပအိၣ်ယ့ၢ်ဘၣ်ဘၣ်ဒီး သဝီတဖျၢၣ်န့ၣ် တၢ်အဝဲပအိၣ်ဝဲဒၣ်ဒီး ဒီဖိမိၢ်ခံဂၤန့ၣ် ပှၤသဝီလၢန့ၣ်တဖျၢၣ်န့ၣ် လဲၤဖံးလဲၤမၤလဲၤဖဲးအီၣ်ဃုာ်ဖဲးအီၣ်သံၣ်န့ၣ် ဟးက့ၤဝဲဒၣ်လၢ မ့ၢ်ဟးက့ၤလၢ မုၢ်ဟါလီၤန့ၣ် ဟးက့ၤဝဲ ပှၤဟးက့ၤတၢ်အကျဲတဘိန့ၣ်န့ၣ် ပှၤပထံၣ်ဝဲဒၣ် တဲပြဲၣ်, တဲပြဲၣ်န့ၣ် လိၣ်ထီၣ်သးလၢအပိာ်မုၣ်ဘျီဘျီ, အပိာ်ခွါဘျီဘျီ လၢဖုသးပှၢ်ဘျီဘျီ, တၢ်အခိၣ်သံၣ်လီၤခၣ်သံၣ်လီၤ အမ့ၢ်ကွၢ်ဃီၤပှၤမဲာ်န့ၣ် တၢ်ဖဲပှၤသဝီပူၤန့ၣ်န့ၣ် အိၣ်ဝဲဒၣ်တဒူၣ်ယ့ၢ်ဘၣ်ဒီး လဲၤဖဲးအီၣ်ဃုာ်န့ၣ် ကယံၤဒီးအသဝီယ့ၢ်ဘၣ်ဒီး တၢ်တဟါန့ၣ် ဟးက့ၤဝဲဒၣ်ဒီးမုၢ်ဟါအဝဲန့ၣ် မုၢ်ဟါတၢ်ခံး ယကနၣ်ဘၣ်ဒီးကဘၣ်ဖဲလါပှဲၤမုၢ်တနၤန့ၣ် ဟးက့ၤဝဲဒီဖိမိၢ်သၢဂၤလွံၢ်ဂၤညါက့ၤဘၣ်ဒီး ဟးက့ၤဝဲဒၣ်တၢ် ဟးက့ၤဒုဒီး ဒ်ယ့ၢ်ဒီး အဝဲတၢ်ဒ်လီၤပျံၤနၤလၢအဂီၢ်န့ၣ်န့ၣ် ဟးက့ၤဝဲဒၣ်တၢ် တုၤန့ၣ်တဘျီန့ၣ်န့ၣ် ပအဝဲ တုၤဒုတတုၤလၢအသဝီဒံးဘၣ် ဖဲကျဲတီၤလိၤ ဖဲတဲပြဲၣ်တၢ် တဲပြဲၣ်လီၢ်တၢ်ဆူၣ်ဆူၣ်အလီၢ်တလီၢ်န့ၣ် တၢ်ပထံၣ်ဝဲဒၣ်လၢ အိၣ်မးဒီးဟံၣ်ဖးဒိၣ်တဖျၢၣ်ဖဲကျဲန့ၣ် အံၤ ဒီးကွၢ်ဝဲဒီးမ့ၢ်တၢ်အံၤမ့ၢ်တုၤလၢသဝီလံခီဧါ, ဘၣ်ဒီးဒ်သိးဒီးတၢ်မၤကဒါအမဲာ်ယ့ၢ်လီၤ. အံၤ ဒီးဒီဖိမိၢ်ဖိ ဒီဖိမိၢ်သၢဂၤလွံၢ်ဂၤန့ၣ် ပထီၣ်ဝဲလၢဟံၣ်တဖျၢၣ်န့ၣ်အပူၤန့ၣ် ပထီၣ်တၢ် ကွၢ်ဝဲဒၣ်ဒီးအိၣ်ဒီးဖံသးပှၢ်တဂၤန့ၣ် တဲဝဲဒၣ်ဖံဒီးမ့ၢ် နဟဲအိၣ်တၢ်လီၢ်တလီၢ်အံၤမ့ၢ်အဖးယံၤဒီးယသဝီညါက့ဧါ. ဒီးအဖံတဲအီၤ နသဝီဒီးအိၣ်ဆူလီၤ, နသဝီမံၤယါလီၤ, ကိးလီၤပျးဝဲအသဝီမံၤန့ၣ် တၢ်လံၤဧၢ, တဲဝဲဒၣ်နက့ၤတတုၤဒံးဘၣ်, တဟါညါအံၤဒီး မံအိၣ်သကိးဖံဖဲအံၤတဲဝဲ, နသဝီဒုးနက့ၤက့ၤလၢဂီၤန့ၣ် တဲဝဲ တဟါညါအံၤဒီးမုၢ်ခံးတၢ်ဟါလံ. မံဒီးမံယၤ, ဘၣ်ဒီးပှၤလၢညါဟီဒုး နၢ်ညီက့ၤလီၤ ယဆိကမိၣ်န့ၣ် ဝဲပမံဝဲဖဲန့ၣ်န့ၣ် မံ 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 မံဒီးဝဲဒၣ် ဖ ဖးဖီမုၢ်တကွၢ်မုၢ်န့ၣ်ဘၣ်ဒီး တၢ်သးပှၢ်တဂၤန့ၣ်န့ၣ် ဒ်သိးဒီးတၢ်မၤမံအီၤတပီယ့ၢ်လီၤဘၣ်ဒီး ပှၤ လဲၤဃီၤဝဲရီၤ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  ပဘိးဝဲပှၤဖိ တၢ်အဖိန့ၣ်အိၣ်ဒံးဒီးအနီၢ်ဆံးအိၣ်တဂၤခံဂၤယံၤဘၣ်ဒီး ပဘိးဝဲပှၤဖိကိာ်န့ၣ် ချီကလၤက့ၤစူၤလီၤဝဲဒၣ်လၢအကတံၤပူၤန့ၣ် တၢ် ဒီးအမိၢ်ဃီဒုး မံ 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 ဖုသံနီၢ်သးဒီး အံၤဒီးယဖိဒီး လွံၢ်အသၢဂၤဒီး လီၤမၢ်တဂၤလဲၤစံၣ် မ့ၢ်လဲၤအ့ၣ်ဆါဆံၣ်ဆါဃီဧါ ဆ့ၣ်နီၤခိၣ်ဝဲဒၣ်န့ၣ် မံတန့ၢ်လၢၤဘၣ်. ခိၣ်ဒီးတထံၣ်အဖိဒီး တထံၣ်လၢၤအဖိဘၣ်ဘျီဒုး တၢ် အဝဲပလဲၤကိးဝဲဖံသးပှၢ်တဂၤန့ၣ် လဲၤဒီးတကျိဝဲဒၣ်တၢ်တသီဘၣ် တသဲဘၣ် ဘၣ်ဒီးမံအပံၤဃာ်ဒီးအကြဲၤယံၤဘၣ်ဒီး ဖံသးပှၢ်တဂၤန့ၣ် တကျိတကျိဝဲတန့ၢ်အဖိန့ၣ်န့ၣ် အိၣ်ဒီးပိာ်ခွါတဂၤယံၤ ကိးဂဲၤထၢၣ်ဝဲအဖိလၢဝဲခံဂၤဒီး အဖိလၢဝဲခံဂၤဂဲၤထၢၣ်ဝဲပံလံပံကၠီ အတၢ်န့ၣ်ဘၣ်လၢအတၢ်မံစံးသ့ၣ်ကဲအိၣ်က့ၤဘၣ်ဒီး လဲၤစံၣ်လီၤဝဲလၢပှၤဟံၣ်ခီၣ်ထံးန့ၣ် စံၣ်လီၤတၢ် ပကျီန့ၢ်ဝဲသ့ၣ်မုၢ်ဃိၣ်ဝၣ်န့ၣ် ကုၢ်ကဲၤလီၤဝဲမ့ၣ်အူန့ၣ် ကိးဝဲအဖိန့ၣ် တထံၣ်လၢၤအဖိတဂၤန့ၣ်ဘၣ်နၤ. တုၤန့ၣ်တဘျီဒုဒီး အဝဲတထံၣ်လၢၤအဖိလီၤမၢ်တဂၤ တထံၣ်လၢၤဝဲဘျီဒု ပိာ်ကဲၤလီၤဝဲမ့ၣ်အူန့ၣ်ဖးဒိၣ်န့ၣ် တဲလၢအဖိန့ၣ် ပလဲၤကိးဖံသးပှၢ်လီၤ. လဲၤကိးဝဲဖံသးပှၢ် တဒိတကျိၤ ဒိတကျိၤဝဲဒၣ်တၢ် အတၢ်အိၣ်ဟီၣ်ကြဲၤလံ တဖျၢၣ်ညါန့ၣ် တၢ်ဝဲမၤန့ၢ်ဝဲဒၣ်ဒီးဆိတဘိဝဲ ပလ့ကွၢ်ဝဲကစၢ်ဧၢ, မ့ၢ်အမဲာ်သၣ်တဘ့ၣ်န့ၣ်န့ၣ် သွံၣ်လီၤပှီၤယုၤ အတၢ်ပနံၤထီၣ်ဝဲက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 ဲ ခါခါအံၤဒုးသုတုၤလၢယစုပူၤလံဒီး ယကအီၣ်သုကိးဂၤလီၤ. အံၤကွၢ်ဒီးမ့ၢ်လီၤပျံၤလီၤဖုးတၢ်ဒုး တၢ်တဲပြဲၢ်ဒီး ဒီးပှၤဖုလီၤဝဲန့ၣ် ဒီဖိမိၢ်သၢဂၤန့ၣ်န့ၣ် အံၤကိးပသူဝဲဒွဲၣ်ဝဲဒီးဆိဖးဒိၣ်တဆိ စံၣ်ကိးပသူ စံၣ်ကိးပသူ စံၣ်ပၠးဝဲဘၣ်ဒီးတၢ်န့ၣ်ကျဲန့ၣ် ကအိၣ်ဘၣ်ယၤဒီးလ့ၣ်ကျိၤအံၤဘၣ်ဒီး စံၣ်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 ဝဲဒၣ်ဒီးပှၤဒီး အဝဲက့ၤစံၣ်လီၤဒီးတယံၤလၢၤဒီးတၢ်တုၤလီၤဝဲလၢအတဝီခိၣ်ထီၣ်န့ၣ် အတဝီဃၢၤန့ၣ်န့ၣ် အိၣ်ဒီးနိၣ်တဘ့ၣ်ယ့ၣ်, ပှၤကိးနိၣ်တဘ့ၣ်န့ၣ်မ့ၢ်ကလဲၣ် နိၣ်ပျၢၤပျုၢ်ဧါကိးဝဲ တၢ်ပကိးပသူဝဲန့ၣ်န့ၣ် ဒီးလၢအတဝီပူၤခီဒုဒီး ပှၤအိၣ်ဒီဒူၣ်ယဲၢ် တၢ်ပှၤဟံၣ်အိၣ်ဖးအါညါယဲၢ် တၢ်တဝီဖးဒိၣ်ဒီဖျၢၣ်ညါ အံၤဒီးမ့ၢ်မတၤဂၤလၢကိးပသူလၢဖးဖီမုၢ်တကွၢ်မုၢ်လၢမုၢ်ခံးတၢ်နၤတဒူၣ်လံ, တုၤန့ၣ်တဘျီပှၤတဝီဖိန့ၣ်ပှၤ ဒွဲၣ်ကဲၤထီၣ်ဝဲမ့ၣ်အူ ကကဲၤလီၤဝဲမ့ၣ်အူဖးဆါကပြုၢ်တုၤလၢတဝီပူၤန့ၣ် လဲၤစံၣ်လူၤယၤစၢၤဝဲအခံန့ၣ် တၢ်ဟးက့ၤစံၣ်လီၤတုၤတၢ် တနီၣ်လၢသူၣ်လၢတနီၣ်လၢသးလၢ ပျံၤတၢ်န့ၣ် ဘၣ်ဒီးယီၤကၤလိၤ တၢ်တုၤန့ၣ်တဘျီက့ၤဝဲဒၣ်တုၤဘျီဒုဒီး ပှၤတဝီဖိကးအီၤအဘၣ်မတၤဒုလီၤ, သုကိးပသူသုကိးပတီၤ ပှၤကးတၢ်ဒီးတကျၢၤနိၣ်ခီၣ်အီခီၣ်လီၤ, အိၣ်သးပ့ၤနီၣ်ဝဲအသးန့ၣ် ထီၣ်ဆိၣ်ထီၣ်ပျၢ်မဲာ်အိၣ်ဝဲကျိၣ်ပတိၤလီၤပျံၤဝဲန့ၣ်, အံၤ တုၤန့ၣ်ဘျီန့ၣ်န့ၣ် ပှၤစိာ်ထီၣ်ဝဲအသုလၢဟံၣ်ပူၤန့ၣ် ပှၤဘံးပှၤစံၣ်ပှၤဆီၣ် အံၤ တုၤန့ၣ်တဘျီဒုတၢ် အဖိခံဂၤန့ၣ် ဘၣ်ဒီးအယီၢ်ကၢ်ဒီးအတၢ်ပသံဝဲန့ၣ် သံဘျီဒုးအမိၢ်န့ၣ်န့ၣ် နီၣ်ထီၣ်ဝဲသးနီၢ်သးဖိးဖိးတဖိးဖိးန့ၣ် ကွၢ်ဟီၣ်ပှၤမဲာ်ဒီး ဘၣ်ဒီးအပျံၤတၢ်ယါန့ၣ်ဒီး အဝဲပကွၢ်ဝဲလီၤ လီၤဂာ်လၢအဝဲတဲာ်ပြဲၢ်တဒုန့ၣ်ဘၣ်ဒီး ပကိးပသူဒိၣ်ဝဲ ပှၤတဲအီၤတမ့ၢ်တၢ်နီတမံၤဘၣ်, ပကဲပှၤတဝီဖိ ပကဲပှၤကညီလီၤ, ဒီးပှၤကိးဝဲဒီးအမံၤန့ၣ် ပှၤသ့ၣ်ညါကိးဂၤဒီးတၢ်အိၣ်တဝီတဖျၢၣ်ဃီဒီး ဝဲတုၤန့ၣ်တဘျီပှၤလဲၤကိးန့ၢ်ဝဲအီၤလၢတရၣ်ဖျ့လီၤတၢ်ဝၢ်လီၤတၢ်တဒူၣ်န့ၣ်န့ၣ် တၢ်ဟဲဖျ့လီၤဝၢ်လီၤ ယဲၢ်ယဲၢ် အဝဲနီၢ်သးဘျီဒုးပိာ် တဲဝဲဒၣ်တမ့ၢ်ဘၣ် တဲဝဲဒၣ်ယဖိလီၤမၢ်တဂၤ တဲဝဲ ပှၤကွၢ်လီၤဒီး နဖိလ့ခံဂၤဒီး အသးသမူတအိၣ်လၢၤမုၢ် ပှၤတဲအီၤ ဒီးမၤတဘၣ်ဘၣ် အဝဲပပျံၤ အဝဲပသူၣ်ကးသးကးဟီၣ်ဒီးဝဲတထံၣ်န့ၣ် ဘၣ်လဲၤခူၣ်လီၤဝဲအဖိခံဂၤန့ၣ် တၢ်ပှၤလဲၤခူၣ်လီၤဝံၤဒီးတဘျီဒုးဒီး ပျဲၢ်မုၣ်ပှၢ်တလဲၤမၤအီၣ်လၢအဃုာ်လၢၤ အိၣ်က့ၤဝဲတဂၤန့ၣ် တုၤန့ၣ်တဘျီဒုးစးထီၣ်န့ၢ်ဖဲန့ၣ်န့ၣ် ပှၤလဲၤတၢ်ပှၤဟးက့ၤန့ၣ် ပှၤထံၣ်တဲာ်ပြဲၢ်မးမးနၤ ဖဲကျဲတဘိန့ၣ်န့ၣ် ဒ့ယံာ်ဒီးအမံၤဒ့ဒိၣ်ထီၣ် ကျဲတဘိန့ၣ်န့ၣ် ဒ့ယံာ်ဒီးအမံၤဒ့ဒိၣ်ထီၣ် တဲာ်ပြဲၢ်ဒုးအၢရၤမးနၤ ပှၤတဲ အိၣ်အိၣ်အိၣ်ဒီးလၢ ဖံသးပှၢ်တဂၤန့ၣ်ဟးက့ၤ တၢ်သးတပှၢ်ဒိၣ်ဒိၣ်ဒံးက့ဘၣ် ဘၣ်ဒီးအမၤအီၣ်ဝဲဃုာ်လၢ တဝီချၢဘၣ်ဒီး ဟးက့ၤလ့ၣ်လီၤဝဲကယံၤတကဲးယံၤ ပှၤမၢလီၤပာ်အီၤ ပှၤတဲပာ်အီၤ ဖံဧၢ, နလဲၤလၢနသံၣ်နဃုာ်န့ၣ် ဟးက့ၤအီၤမ့ၢ်ဆိကျဲတဘိန့ၣ်ဒုး အဝဲဒၣ်ပှၤထံၣ်တၢ်ရၤမး, ပှၤထံၣ်တၢ်က့ၤ ပှၤထံၣ်ဒီးပှၤပျံၤဘျီပှၤသံအိၣ်လီၤ. တဲဝဲ အလဲၤကျီဝဲအနီၢ်ကၠီဝဲအမံၤဝံၤဒီး ပှၤဟးက့ၤဝဲမး အဟးက့ၤခီဒုး ပှၤသးပှၢ်လၢပျၢၤခီဒုး ပကတဲယလဲၣ် အဝဲဂုာ်တၢ်ဖံးဂုာ်တၢ်မၤမး မၤဒီးကျီဒီးကျီနီၣ်ဒီးဒ်ယံာ်ဒီး ဘိကလၢာ်လံ ကမၤလၢာ်ညီတၢ်တစဲးဖိန့ၣ် ကျီ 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 ယံာ်ယံာ် အတၢ်န့ၣ်မုၢ်လီၤနုာ်ညီ ဒီးယကဘၣ်က့ၤ ယတက့ၤဘၣ်ဒုးတၢ်အံၤ လၢကျဲန့ၣ် တၢ်အိၣ်ဒီးတၢ်တဲပြဲၣ်တဲယိၤဒီးတၢ်ဝံတၢ်နါဒီးတၢ်ဖးဒိၣ်မတၤ ဝံထီၣ်ဒီးအကုဒီးက့ၤဝဲန့ၣ် ဆူ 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 အဝဲက့ၤ က့ၤ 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 က့ၤဝဲဒၣ်တုၤဖဲ တၢ်လီၢ်တၢ်မုၢ်မုၢ်အလီၢ်န့ၣ် အတၢ်န့ၣ်တၢ်ခံးလီၤယီၢ်ယၢ်ယီၢ်ယၢ်ယၢ်န့ၣ်လီၤ. တၢ်မ့ၢ်လၢတၢ်ခံးကွံဒံးက့ဘၣ်ဘၣ်ဒီး တၢ်ပှၤလၢညါခီဒုး အိၣ်ဟံၣ်အိၣ်ဃီအိၣ်လၢပှၢ်ပူၤပှၢ်မုၢ်သီထိပူၤ ဘၣ်စံၣ်တလၢစံၣ်ပယီၤထံၣ်ဧါ ဘၣ်အိၣ်ဟးအိၣ်ဝဲဒ်န့ၣ် က့ၤဒီးမုၢ်တခံးဒံးက့ဘၣ်ဒီးဝဲ ကွၢ်ဒီးမ့ၢ်မတၤတဂၤ ဆ့ၣ်နီၤက့ဖဲသ့ၣ်ဖူခိၣ်တဂၤန့ၣ်လဲၣ်. က့ၤဘူးထီၣ် ဘူးထီၣ်ဘူးထီၣ်ဒီး က့ၤဝဲတုၤအဂီၤထံးဘျီဒီး ကးဝဲဖိဒိၣ်ဒီးမ့ၢ်နမၤက့ၤမတၤဒုလဲၣ်. အတၢ်တတဲဆၢအတၢ်ဘၣ်. ဒီး အဝဲ တကးဃုာ်လၢၤဘၣ် အဝဲဘျံးခိၣ်ဝဲက့ၤဒီး အဝဲက့ၤ က့ၤ က့ၤ က့ၤဒီးလၢအမဲာ်ညါန့ၣ်န့ၣ် ပှၤဆ့ၣ်နီၤဖျါဒီးတဂၤကုၤတရူး ဒီး မိၢ်ခိၣ်ယတိၢ်နီၣ်လၢန့ၣ်တဂၤလံဒီး လၢအအိၣ်ဒီးတဂၤယံၤ ဆ့ၣ်နီၤဃးဒီးသးလၢချၢန့ၣ်နၤ ဆ့ၣ်နီၤဃးသးလၢချၢဒီး အဝဲက့ၤ က့ၤ က့ၤဝဲတုၤဖဲအဂီၤထံးဒီး ကးဝဲဒၣ်ဒီးတၢ်လံၤဒီး မ့ၢ်နမၤက့ၤမတၤဒုလဲၣ်နၤ. အတၢ်တတဲဆၢအီၤဘၣ်. ဒီးတတဲဆၢဘၣ်ဒီး အဝဲတဘၢဃုာ်လၢၤက့ဘၣ် အဝဲဘျံးခိၣ်ဝဲက့ၤဒီး အဝဲက့ၤ က့ၤက့ၤဒီးအတၢ်န့ၣ်တုၤညီလၢနိၣ်တဘ့ၣ်န့ၣ် အဃၢၤယံၤ ကိးဝဲနိၣ်ပျၢၤပျုၢ်တဘ့ၣ်န့ၣ်, ပှၤဒီးကတုၤညီလၢနိၣ်တဘ့ၣ်န့ၣ်အဃၢၤယံၤ က့ၤတုၤဒီး ကွၢ်ဒီးပှၤဆံးနီၤဖဲသ့ၣ်ဖူတဖူန့ၣ် အခိၣ်တဂၤကုၤတရူၢ်, အတၢ်န့ၣ်ဒုးတၢ်ခံးလီၤ ဒိတစဲးဘၣ်ဒီး နာ်က့ကွၢ်ဘၣ်ညီဖျါလီၤမး, တမ့ၢ်လၢခံးဆွံးလၢ်ဒုးတမ့ၢ်ဒံးက့ဘၣ်. က့ၤဘူးထီၣ် ဘူးထီၣ် ဘူးထီၣ်ဒီးတၢ်လံၤဒီး မ့ၢ်နဲနဆံၣ်နီၤနအိၣ်ဖဲအံၤ မ့ၢ်နမၤက့ၤမတၤဒုးလဲၣ် ကးဝဲ ဒီး ကးဝဲထံၣ်တဲခံထံၣ်တဲဒီး ဝဲလဲၤဖီၣ်လီၤဝဲအဖံဘၣ်ခိၣ်ဒီးတၢ်ပကွၢ်ထီၣ်ဝဲအမဲာ်န့ၣ် အမဲာ်သၣ်တဘ့ၣ်န့ၣ်န့ၣ် သွံၣ်လီၤပှီၤယုာ်နံၤထီၣ်ပျါဝဲ ဃဲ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 ဘျီဒုး ဖံသးပှၢ်တဂၤန့ၣ် မ့ၢ်ပပျံၤဝဲတၢ်ပကိးပသူဝဲရ့ကွံာ်ဝဲဖဲ နိၣ်ဃၢၤန့ၣ်, ဒီးပှၤလၢတဝီပူၤန့ၣ် ဘၣ်ဒီးနၢ်ဟူကၠိယဲနၤ, အံၤ ပှၤတဲပှၤကိးပသူသီၣ်တဂၤ လၢတဝီဃၢၤဖဲနိၣ်ဘ့ၣ်န့ၣ်ဃၢၤန့ၣ် အံၤ ဒီးပှၤတဝီ ပှၤတဝီအိၣ်လၢ ပှၤစံၣ်မုၢ်ဟးဖျိးလၢမံၤခိၣ်ပှၢ်လၢ်ယါန့ၣ် ဃူယဲ ဖုလီၤဝဲဒီးလဲၤထီၣ်လူၤဝဲန့ၣ်, လဲၤပှၤလဲၤထီၣ်ပှၤလူၤ ပှၤကွၢ်ဖံသးပှၢ်တဂၤဒီး ပရ့ကွံာ်ဝဲဖဲန့ၣ်န့ၣ် မဲာ်ကျိၣ်ထီၣ်ဝဲလၢခိၣ်ဒီန့ၣ် အိၣ်ဝဲဆိၣ်တ့ၢ်ကလး, ပှၤကွၢ်ဒီးပှၤတထံၣ်တၢ်နီတမံၤမံၤ ဒီးဝဲ ပှၤပကၠီဟီၣ်ကဒါဒီး ဒီးပှၤဟးက့ၤကၠီဝဲလၢတဝီပူၤန့ၣ် ဟးက့ၤကၠီဝဲလၢတဝီပူၤဘျီဒုး ပှၤကိးန့ၢ်ဒီးဒီးတရူးတရၣ် တရူးတရၣ်န့ၣ် ဖျ့လီၤဝၢ်လီၤဖံသးပှၢ်န့ၣ်န့ၣ် ဒ့ယံာ်ဒ့နးထီၣ်လီၤနၤဧၢ, ပှၤဖျ့တန့ၢ်လၢၤဒိၣ်ဒိၣ်လၢၤဘၣ်နၤ, တၢ်န့ၣ်ဘၣ်ဒီး တၢ်ဖီၣ်ကလၤချုးဂၤသိး ပှၤတဲပှၤဘီတန့ၢ်လၢၤဘၣ် ဖံသးပှၢ်တဂၤအံၤဒုး, အကဘၣ်ထံၣ်တၢ်တမံၤမံၤ ပှၤတဲ, တၢ် ကျဲတဘိန့ၣ်န့ၣ် ပှၤထံၣ်တၢ်မးမးဒီးပှၤလ့ၣ်လၢ တုၤန့ၣ်တဘျီဒုး ဖံသးပှၢ်န့ၣ် ဆိးက့ ဆိးက့ ဆိးက့ယဲၢ်ယဲၢ်သံဝဲန့ၣ်, သံဘျီဒုးပှၤလဲၤခူၣ်လီၤဒီးဝဲအီၤန့ၣ်, ပှၤလဲၤခူၣ်လီၤဝံၤ ပှၤဆါမ အဝဲပှၤမၤဘူၣ်မၤဘါဝံၤ ပှၤအိၣ်ဒီးအိၣ်အိၣ်ဒီး တၢ်လၢ ဒၢးလၢဂၤတဖျၢၣ်ယံၤဘၣ်ဒီးလဲၤ ယဆိကမိၣ်န့ၣ် ကလဲၤဃုအီၣ်ဃးအီၣ်ဒၣ်ယါန့ၣ်ဂၤသၢ လဲၤဝဲဒၣ်ဒီး အတၢ်န့ၣ်မ့ၢ်မုၢ်ဟါန့ၣ်ညီက့ၤ ဟးက့ၤဝဲလၢတၢ်ခံးကျါန့ၣ် အတၢ်န့ၣ်တကိး လဲၤတၢ်ဒီတကိးပၣ်ညီခံဂၤသၢဂၤညါက့ၤ ပှၤအံၤ ပဟးက့ၤဟးက့ၤတုၤ တၢ်န့ၣ်ဘၣ်ဒီးလါကပီၤကဲးကဲးက့ၤ, အတၢ်န့ၣ်အပိာ်ခွါလဲၤလဲၤကိးဂၤဒီးက့ၤ, တဲလိာ်သးဝဲအံၤဒုး ပက့ၤန့ၣ် ပမ့ၢ်ထံၣ်တၢ်တမံၤမံၤဂ့ၤန့ၣ် စံၣ်နီတဂၤတဂ့ၤနီၤ တဲဝဲ, အိၣ်အဒီတကိးဒူၣ်န့ၣ်န့ၣ် ဘၣ်ဒီးပျံၤတၢ်ကိးဂၤယ့ၣ်လီၤ, က့ၤဒွဲၣ်ဝဲဒီးဆိန့ၣ်ဖးဒိၣ်ဖးဒိၣ်, က့ၤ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 ဝဲတုၤဝဲဖဲ တၢ်လီၢ်တၢ်မုၢ်မုၢ်အလီၢ်န့ၣ်န့ၣ် ပကွၢ်ဃီၤဝဲဒၣ်လၢသ့ၣ်ကပၤန့ၣ်အံၤ အိၣ်ဝဲဒီးပှၤတလါတဖျၢၣ်, ပိာ်တန့ၢ်ထီၣ်ဝဲသးဒီးသ့ၣ်ထူၣ်န့ၣ် အိၣ်ဝဲလါယုၢ်ကလးပှၤကျးဝဲ ဒီတကိးသၢဂၤန့ၣ် စံၣ်နီတဂၤတဂ့ၤနီၤ တဲဝဲဝဲအံၤ, ပျံၤတၢ်ဒိၣ်ဒိၣ်ဘၣ်ဒီး ကျးလီၤဝဲချၢဃံန့ၣ် သၢဂၤန့ၣ်ဒီး ဆိသၢဘိန့ၣ်က့ၤဝဲကတြဲၤ, ကတြဲၤ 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 က့ၤ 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 က့ၤတုၤဝဲလၢနိၣ်ခိၣ်ဘျီဒုး တဲလိာ်သးက့ၤစံၣ်လီၤဝဲခီၣ်မ့ၢ်ထီတဂၤတုၤချ့လီၤ. ပာ်ကံၣ်ဝဲန့ၣ် က့ၤစံၣ် က့ၤစံၣ် က့ၤစံၣ်တအုးလၢဟံၣ် ပှၤထံၣ်အီၤဘျီဒီး သုစံၣ်ဘၣ်လီၤ. ကဲကၢ်ဧၢ, တဲဝဲတလဲၤကွၢ်ကွၢ်လၢန့ၣ်န့ၣ် ပှၤတလါအိၣ်ဖဲန့ၣ်တဖျၢၣ် ပိာ်တန့ၢ်ထီၣ်ဝဲသးဒီးသ့ၣ်ထူၣ်န့ၣ်, လဲၤဘူၣ်နီတဂၤဝဲလဲၣ်. သဝီတၢ်တအိၣ်လၢမံၤခိၣ်ပှၢ်လၢ်ယါန့ၣ် ပျံၤဝဲတၢ်ကိးဂၤ, လၢဃုာ်ဒီးသဝီသးပှၢ်မတၤ လဲၤတဘူၣ်နီတဂၤဘၣ် အိၣ်က့ၤမံမံမုၢ်ဝါဒုးပှၤအံၤ, တၢ်လီၢ်ကျဲတဘိအံၤဒုးဘၣ်တဲ ဒ်ယံာ်ဒီးတၢ်လီၢ်တၢ်ဒ့ဆူၣ်ထီၣ်လီၤ, ဘၣ်မၤယါလဲၣ်တၢ်အံၤ. တၢ်တုၤန့ၣ်တဘျီဖိသၣ်ခွါပှၢ်လၢအိၣ်ဝဲဒၣ်ဒီးအမိၢ်သးပှၢ်တဂၤန့ၣ် တဲလၢအမိၢ်ဒီး ယကလဲၤပျးလၢပှၤသဝီတဖျၢၣ်န့ၣ်န့ၣ် တဲဝဲ, အတၢ်န့ၣ်ဘူၣ်ဘၣ်ဟီ, တၢ်တဟါန့ၣ် ဘၣ်ဒီးအဝဲသဝီတဖျၢၣ်န့ၣ်န့ၣ် ဘူၣ်ဘၣ်ယဲန့ၣ် ပှၤမၤဘူၣ်ထီၣ် ပှၤသံတဒူၣ်န့ၣ် ဘၣ်ဒီးပှၤငါဒီးဒီးစၢ်မတၤယဲဘၣ်ဒီး, တၢ်ပတဲတၢ်လၢပျၢၤတခါ တမ့ၢ်တၢ်လၢပျၢၤဖးယံာ်ဒံးက့ဘၣ်, ဖဲပဖံကိၤဖုကိၤဒံးက့လီၤ. တၢ်တုၤန့ၣ်တဘျီဒီး တဲလၢအမိၢ်န့ၣ် မိၢ်ဧၢ, မိၢ်ဧၢ, တဲဝဲဒၣ် ယကလဲၤကွၢ်ကွၢ်စၢ်ယ့ၢ်မး တဲဝဲဒၣ်. ဒီး ပှၤအဝဲအမိၢ်တဲအီၤဒီး နလဲၤကဒီးနလဲၤယၤ, ကိးထီၣ်ဝဲဒီးလ့ၣ်တခိၣ်ဒီးကျီၢ်ခံဒု, အလဲၤဃီဒုတၢ်လဲၤဝဲလၢမုၢ်ဆါခီက့လီၤ. တၢ်လဲၤဝဲဒၣ်တုၤဘျီတၢ်သ့ၣ်ညါသ့ၣ်ခိးလိာ်သးဒီးပှၤကညီဖဲန့ၣ်အိၣ်က့ၤဘၣ်ဒီး ပကွၢ်ဝဲဘူၣ်န့ၣ် ကွၢ်ကွၢ်ကွၢ်ဝဲဘူၣ်တၢ်မုၢ်ဝါ, မုၢ်ဝါဘျီဒီး ပှၤကွ့မ့ၤကွ့ထံ, ပှၤအီၣ်မ့ၤအီထံ, တၢ်အဝဲ မၤစၢၤဝဲပှၤတၢ်ဒီး မၤမၤတၢ်န့ၣ် မုၢ်ဟါညီဘၣ်ဒီး မုၢ်ဟါဒီးဟါယံၤ ဘၣ်ဝဲဖဲလါပှဲၤမုၢ်တနၤန့ၣ် အတၢ်န့ၣ် ပှၤအံၤ တဲဝဲဒၣ် ယမၤစၢၤသုတၢ်ဒုးဝံၤလံက့ၤဂၤသၢ, တဲဝဲဒၣ် ယကဘၣ်က့ၤက့ၤလီၤ လၢယဟံၣ်ဃီဒုးအိၣ်ဒီးယမိၢ်တဂၤလီၤ တဲဝဲ. အံၤ ဒီးပှၤတဲအီၤဒီး ခွါဧၢ ဒီးနက့ၤဘူးအကျဲတဘိန့ၣ်န့ၣ် တၢ်လီၢ်တၢ်တမၤ ပှၤဖဲပသဝီပူၤအံၤ ကလၤဟးသံတဘျုးဂၤလံ. အလီၤ တဲဝဲ, သုဟးပျံၤကြီတၢ်ယါန့ၣ်တဂ့ၤ ပတတဲလံနၤဘၣ်, ပှၤတဲအီၤက့ၤဒံးတဂ့ၤ, ခဲကီၢ် နကကဲထီၣ်ဒ်သိးဒီးပှၤသံတ့ၢ်တဒူၣ်အံၤမး နကပျံၤဘၣ်ဖုးဘၣ်တၢ်. တဲဝဲ, တၢ်ပဝဲပဟးဃုတၢ်ဒူၣ်န့ၣ် ပတထံၣ်နီတဘျီ, သုဟးကးထီၣ်သုကီၢ် တၢ်တအိၣ်နီတမံၤဘၣ်, တဲဝဲ ကျဲဘိယလ့ၤလၢၤမးမးလီၤ. ခွါ ပှၤတဲအီၤက့ၤတဂ့ၤ, နက့ၤက့ၤတဂၤလီၤန့ၣ်န့ၣ်, ပှၤဝဲပှၤလ့ၣ်လၢၤလၢသၢဂၤလွံၢ်ဂၤမး ပှၤထံၣ်ပှၤပျံၤတၢ် ပှၤဟးက့ၤပှၤကလၤဟး ပှၤသံဒံး, နဲနကက့ၤတဂၤလီၤန့ၣ်န့ၣ်မ့ၢ်, ခဲကီၢ်နမ့ၢ်ထံၣ်ဒီးနမ့ၢ်ပျံၤဒီးနကလၤဟးသံဒီး နမိၢ်ခီဒုးအိၣ်တဂၤလီၤ ပှၤတဲအီၤဒီး အဝဲတၢ်တအိၣ်အံးထွဲကွၢ်ထွဲလီၤဘၣ်. အါလၢ်အါလၢ် တဲဝဲဒၣ်, ကန့ၣ်တဂ့ၤ, တၢ်တအိၣ်နီတမံၤဘၣ်, ယကက့ၤလီၤ တဲဝဲ, ယမိၢ်အိၣ်လၢဟံၣ်တဂၤဒီး တၢ်ယဟဲမံတဒၣ်အီၤဒီနၤလံ တဲဝဲ, ကအိၣ်ဝဲတဂၤတမုာ်ယဲဘၣ်. ဒီးတြီကျဲမ့ၢ်တန့ၢ်ဘၣ်ဒီး နမ့ၢ်က့ၤဒီးက့ၤအခွါ တဲဝဲ, မၤဘၣ်. ဝဲကိးထီၣ်ဒီးလ့ၣ်, ပာ်ထီၣ်ကျီၢ်, ပှၤဟ့ၣ်လီၤဒီးတသူဟီၣ်ဘီၣ်ဒီးဘု, ဒီးမ့ၤဒီးထံဖးအါညါက့ၤဘၣ်ဒီးပာ်ထီၣ်ဝဲလၢလ့ၣ်ပူၤန့ၣ်, တၢ်ပက့ၤဝဲန့ၣ် က့ၤဒိဝဲလ့ၣ်ခံဟု, တကြၢး, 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 တကြၢး ဝဲက့ၤ, က့ၤ, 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 က့ၤဝဲဒၣ်တုၤဝဲဖဲတၢ်လီၢ်တၢ် ဘူးထီၣ်ဒီးတၢ်လီၢ်တၢ်န့ၣ် ဘၣ်ဒီးအကျီၢ်န့ၣ်န့ၣ် ဘၣ်ဒီးကနၢဘၣ်တဲာ်ပြဲၢ်ကၠိဧါ တဲဘၣ်ဘၣ် ဝီက့ၤကျီၢ်တလဲၤတီလိၣ်လၢၤဘၣ်. အံၤဒီးကျီၢ်ဒီး တဲဝဲဒီးဝီနၤဒီး တလဲၤသုပျံၤယီၢ်မတၤဒုလီၤ ဝဲပာ်ဖုလီၤ ယိဝဲကျီၢ်နါန့ၣ်, ယိဒီးကျီၢ်လဲၤပိာ်ဒီးဝဲအခံတလဲၤ, တထြုးထြုး, တထြုးထြုး, တထြၢထြၢယဲၢ်ယဲၢ်အတၢ်တုၤ ဘိထီၣ်လၢတၢ်လီၢ်တၢ်လီၢ်န့ၣ်, တုၤန့ၣ်ဘျီဒီး တၢ် ပှၤလၢညါတၢ်ဝီကျီၢ်ဘံထး အဝဲဘံနီၣ်လဲၤဂ့ၢ်ခိၣ်ဒီးထးမး, ဆဲးပျၢ်ဒီးကျီၢ်ခံကျီၢ်ဃီ က့ၤဒီးက့ၤ ဖုးက့ၤဖုးယါန့ၣ်, အဝဲက့ၤ က့ၤ က့ၤ က့ၤတုၤထံၣ်လၢပှၤပြးသးတဖျၢၣ်ပာ်လီၤသးလၢ ကျဲမုၢ်ပူၤဃၢၤ ကျဲမုၢ်ဃၢၤတစဲး, တဲဝဲဒၣ်, ဝဲထံၣ်ပှၤပြးသးအသ့ၣ်ညါဝဲလီၤမး, တၢ်မ့ၢ်အဝဲခီဒုးအတပျံၤတၢ်ဘၣ် တၢ်မ့ၢ်, တဲဝဲဒၣ်ဘၣ်ပိာ်ဒီး, ထံၣ်န့ၣ်လၢတၢ်တခါအံၤဒုး တဲဝဲဖီတခါအံၤဖးဂ့ၤညါတဲဝဲ, ယကဘၣ်က့ၤပာ် လၢယမ့ၤခိၣ်လီၤန့ၣ်တဲဝဲ, အိၣ်ပှၤပြးသးတဖျၢၣ်တအုးထီၣ်ဝဲလ့ၣ်ပူၤ အတအုးထီၣ်ဘျီ က့ၤဒိလ့ၣ်ခံတကျီၢ်က့ၤဒီး တဲတဲ က့ၤ တကျၢ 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 ယဲၢ်ပှၤပြးသးတဖျၢၣ်ဝဲကွၢ်လီၤကဒါလ့ၣ်ပူၤဝဲတထံၣ်လၢၤပှၤပြးသးတဖျၢၣ်လီၤ. ဒီးဖီတခါဒီးတဂ့ၤသံဝါဂီၤဒီး တဲဝဲဒီး ယဆိကမိၣ်သးမ့ၢ် ယကက့ၤပာ်လၢမ့ၤခိၣ်လီၤဒီး အလီၤမၢ်ဒီးမ့ၢ်လဲၤလီၤတဲာ်ကျဲယါလီၤ လီၤတဲာ်သ့ယါတဲဝဲ, ကဒိးတၢ်တဂၤလီၤ. ဒီးကျီၢ်ခံဒုဒီးလ့ၣ်တခိၣ် က့ၤဒီးတကျၢ တကျၢ တကျၢ တကျၢဒီး တၢ်ကအုးဖိဒီး အဝဲပကွၢ်လၢအကျီၢ်န့ၣ်န့ၣ် ပတုာ်ဝဲခရုကလးကျီၢ်န့ၣ် အဝဲတီၤဝဲတပူၤတလဲၤ တကၠိၢ်တလဲၤ ဝဲကွၢ်ဝဲလၢအကျီၢ်မဲာ်ညါန့ၣ် အိၣ်မးဒီး ပှၤတလါတဖျၢၣ်လါယုၢ်ကလး စူၣ်လီၤဝဲသး လူၢ်တဲာ်ဝဲအသးဖဲအလ့ၣ်ကျိၤပူၤန့ၣ် အဝဲကွၢ်လီၤဘၣ်ပိာ်တဲဝဲ, ပျဲဖုလီၤတၢ် ဘၣ်ပိာ်နၤတဲဝဲဒၣ်ဒီး ယသ့ၣ်တၢ်တအိၣ်ဘၣ်တဲဝဲ ယထံၣ်န့ၢ်လၢသ့ၣ်တၢ်တဖျၢၣ်တဲဝဲ, ယကက့ၤပာ်ယတၢ်ကူတၢ်ကၤဒ်ကိးညါတကဲးတဲဝဲ ဘီလၢယကဘၣ်ဒိန့ၣ် ယကဘၣ်ပှ့ၤတဲဝဲ, အအုးထီၣ်ဝဲပှၤတလါတဖျၢၣ်န့ၣ် ဖဲအလ့ၣ်ခံန့ၣ် အအုးထီၣ်ဝဲဒၣ်ဖဲလ့ၣ်ခံဘျီဒီး ဝီဒီး ဝီထီၣ်ဒီးကျီၢ်ကျီၢ်က့ၤဒီး တကျၢ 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 က့ၤ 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 ဖီၣ်တံၢ်ဃာ်ပှၤတလါဃ့ဃ့လီၤ. ဒီးကျီၢ်တၢ်န့ၣ်တၢ်အိၣ်ဒီးတၢ်လီၤကစၢၢ်အိၣ်ယံၤ ယဆိကမိၣ်, ဒီးကျီၢ်လီၤကစၢၢ်ဒီး အဝဲကယိကဆၢးပျံၤယါန့ၣ်ဂၤဒီး ပျၢ်စုဒီး ယိကဆၢးပျံၤဝံၤ ဖီၣ်လီၤကဒါပှၤတလါဖျၢၣ်ဖီၣ်တဘၣ်လၢၤ, ကွၢ်လီၤတထံၣ်လၢၤ, ကမၣ်လံနၤ တဲဝဲဒၣ်တၢ်တခါအံၤ, ဒီးယဆိကမိၣ်သး အဝဲ ယကက့ၤပာ်ကဲ ယသ့ၣ်တၢ်ဒီး တဲဝဲ ယက့ၤပာ်တၢ်ကူတၢ်ကၤလၢအပူၤဒီး ဒီးတုၤထီၣ်ဖဲအံၤဒီး လဲၤလီၤတဲာ်ယါလီၤဃီ တဲဝဲ, တဲတၢ်တဂၤလီၤ အဝဲန့ၣ် တပျံၤတၢ်တၢ် အိၣ်တုၤန့ၣ်တဘျီဝဲ ဝီဒီးကျီၢ်က့ၤဒီး တကျၢၤ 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 က့ၤက့ၤတၢ်ကုာ်ဝဲပထံၣ်မးဝဲဒၣ်လၢ တၢ်ဖးဒိၣ်တဒုန့ၣ် ပဆ့ၣ်နီၤဝဲသူယုၢ်ကလးပှဲၤဝဲလ့ၣ်ကျိၤပူၤန့ၣ် ဒီးကျီၢ်ဃီလဲၤသ့လၢ ကျီၢ်ပတုာ်ထီၣ်ဝဲန့ၣ်, ဝဲကွၢ်တၢ်တဒုဒီး မ့ၢ်နဒိၣ်ရၤလီၤ, တဲဝဲဒၣ်ဝဲဒုးဘၣ်ပိာ်နၤတဲဝဲ, တၢ်ထံၣ်ဃီဝဲဖူလီၤဒီး တၢ်ဝံၤ ဘၣ်ပိာ်တဲဝဲဝဲ, ဒီး ယမၤအီၣ်စ့ဒီး ယကျီၢ်အိၣ်တအါဘၣ်အံၤ တဲဝဲ တၢ်တဒုအံၤဒုး ယိၤန့ၣ်ယထဲယခြၣ်အါယးဝဲအံၤတဲဝဲ, ဘၣ်ပိာ်ဒီး ယကဘၣ်က့ၤမူလီၤ. ဘၣ်ဒီးအလ့ၣ်ပူၤန့ၣ် အကၠီပၢ်ဒီးပျံၤ ပမၤန့ၢ်ဝဲပျံၤန့ၣ် ပလဲၤကၢထီၣ်ဝဲတၢ်တဒုန့ၣ် အယီၢ်ဒ့န့ၣ်, ပှၤတၢ်လၢညီပျံၤခံဘိဖးဒိၣ်တဒုဘၣ်ဒီး, တုၤန့ၣ်ဘျီဝဲကၢတအံၤထီၣ်ဝဲပျံၤလၢလ့ၣ်ခံန့ၣ်, ဟဲဝဲကျီၢ်ခံန့ၣ်, တၢ်ဖးဒိၣ်ညါဒီးကျီၢ်ဘၣ်ဝဲတယိယဲ ကျီၢ်ယိတထြုထြု, တထြုထြု, တထြုထြု ယိယိဘၣ်ဒီးအတၢ်န့ၣ် တၢ်အဝဲနၢၤဝဲယါန့ၣ် တၢ်ပျံၤအီၤယဲဘၣ်ဒီး, ဒီးကျီၢ်ယိဒီး တၢ်တဒုလီၤမၢ်ထံကျီၢ်ယိလ့ၣ်လဲၤစံၣ်ဖဲ ချၢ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 ဝဲကရီယိကဆၢဒီးပျံၤဒီး, ယိကဆၢဝဲဒီး ကွၢ်လီၤကဒါတထံၣ်လၢၤတၢ်တဒုလၢၤ, တဲဝဲ ယဆိကမိၣ်ဒီး ယကက့ၤမၢအီၣ်အီၤဒီး တၢ်တဒုအလဲၤဆူလၢအဝဲပာ်ဖှူလီၤကဒါဒီးပူၤလၢ် ဝံၣ်တရံးဝဲအလ့ၣ်ခိၣ်န့ၣ်, ဝံၣ်တရံးကဒါလ့ၣ်ခိၣ်ဝဲပာ် နီလူၤပျၢ်က့ၤလီၤဃုကဒါဝဲအလီၢ်ခံန့ၣ်, က့ၤလီၤ, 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 က့ၤ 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 တုၤဒီးလၢဝဲလၢအသကိးအိၣ်လၢသဝီပူၤန့ၣ်, ဒီး ပှၤတဲအီၤဒီး ခွါဒီးနမၤဒ်လဲၣ် နဟးက့ၤကဒါ နထံၣ်လံဧါ ယထံၣ်န့ၣ်တမ့ၢ်ဘၣ် တဲဝဲ, ယလူၤဃုက့ၤအီၤ, ယဆိကမိၣ်သး ယကျီၢ်သးယဲ ယကမၢအီၣ်အါယၤအီၤ ယဃုက့ၤတဘၣ်လၢၤ မ့ၢ်အဟးက့ၤစံၣ်လီၤလံယၤ တဲဝဲ. ပှၤတဲအီၤ ဟးက့ၤစံၣ်လံဘၣ် ပပျံၤတၢ်ဒိၣ်မး, နဲနမ့ၢ်ဟူးထီၣ်န့ၣ်, အါ ယကဘၣ်က့ၤဃုကဒါဒီးလီၤ တဲဝဲ. လဲၤအဝီဟီၣ်ကဒါဒီးလ့ၣ်တကြၢး, တကြၢးတကြၢး ပိာ်ဟီၣ်ကျဲန့ၣ် က့ၤလီၤ က့ၤ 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 ဘိးထီၣ် ဘိးထီၣ်လၢတၢ်လီၢ်တၢ်န့ၣ် ဘိးထီၣ် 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 ဘိးထီၣ်, တၢ် တုၤလၢတၢ်လီၢ်တၢ်တလိၣ်ဒ်န့ၣ် အဝဲတထံၣ်လၢၤတၢ်နီတမံၤလၢၤဘၣ်, ဝီဒီးကျီၢ်ဒီး ဝီ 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 ဝဲက့ၤတလၢထီၣ်ဝဲတၢ်စဲးဖိဒီးပှၤ ကျီၢ်ပတုာ်ဒီးခရုနၤ ကျီၢ်ပတုာ်ဒီးခရုဘျီဒီး ဝဲကွၢ်ဝဲလၢ တၢ်မဲာ်ညါန့ၣ် အိၣ်တၢ်ပိာ်မုၣ်တဂၤန့ၣ် ခိၣ်သၣ်ဃံဆူၣ်ဂ့ၤမး, ရၤလီၤခိၣ်သၣ်ဃံဆူၣ်ဖးထီသိးဒီး ဆ့မိၢ်ဝါတဘ့ၣ် တၢ်မုၣ်ကနီၤဂၤသ့ဆိကမိၣ် ဝဲဝီကျီၢ်တပူၤတလဲၤတကၠိၢ်တလဲၤလၢၤဒီး တဲဝဲခွါမုၣ်ဒီးပျဲပကျဲဒီး တဲဝဲ နဲနအိၣ်လၢကျဲပကျီၢ်တလဲၤလၢၤ တဲဝဲ, အတၢ်မုၣ်န့ၣ်တဟူးဘၣ်တဂဲၤဘၣ်နၤ, အံၤဒီးတဲဝဲနၤတဂၤ ပတဲနၤလၢအမုၢ်ဃီဒီး ဒီးနဒိၣ်ပိာ်မုၣ်ဒီး တဲဝဲနခိၣ်သၣ်ဃံဆူၣ် နခိၣ်သူခိၣ်လၢ်ဂ့ၤလဲၣ်ဒီး ဒီး ယမါတအိၣ်ဘၣ်ယကဲ တဲဝဲ ယကပာ်ကဲလၢယမိၢ်ဒဲးထံၣ် တဲဝဲ ယကမၢဖီအီၣ်တ့ၤအီၣ်ဂုာ်ယမိၢ်ထံၣ် တဲဝဲ, ဖူလီၤဒီးပူၤတီၤထီၣ်ဝဲတၢ်မုၣ်တဂၤလၢလ့ၣ်ပူၤန့ၣ် တီၤထီၣ်ထံဃီန့ၣ် အဝဲဆီဆံၣ်နီၤဝဲဖဲအဂီၤထံး အဒိလ့ၣ်ခံဂီၤထံးန့ၣ်, ဖိးဟုတံၢ်ဃာ်ဝဲက့ၤက့ၤလီၤ တၢ်တကွၢ်မဲာ်ဘၣ်, ဖိးဟုတံၢ်ဃာ်ဝဲလၢက့ၤက့ၤန့ၣ် နီၤဝဲလ့ၣ်န့ၣ် တကျၢ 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 က့ၤ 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 ဘိးထီၣ် ဘိးထီၣ်ဒီးအဟံၣ်န့ၣ် အဘိးထီၣ် ဘိးထီၣ် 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 ကွၢ်ကၠိအဟံၣ်ဖျါ, မိၢ်မၤကဲၤမ့ၣ်အူကဲၤဖျါလံ, တုၤန့ၣ်တဘျီန့ၣ် အတၢ်ပကတကၢထီၣ်ဝဲခံဒီးတၢ်လီၤမၢ်ဒီးဆွံအံၤ ဒီးပက့ၤပာ်ကဲလၢပမိၢ်ဒဲးဒီး တဲဝဲဒီးလီၤမၢ်ဒီးအသးတမုာ်ဘၣ် ဝဲဘျံးကဒါဒီးခိၣ်ဒီး က့ၤလဲၤဃုကဒါဒီးလီၤ. လဲၤဃုကိးပသူပျၢ်ဖးဒိၣ် ဖးဒိၣ်ဝဲ ခွါမုၣ်ဧၢ တဲဝဲ, ဒီးနလဲၤဆူလီၤ လဲၤကိးပသူ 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 တုၤဒီးလၢပှၤတဝီခိၣ်ထီၣ်ဒီး ပှၤတဝီဖိဒူၣ်န့ၣ် နၢ်ဟူဒီးလံအံၤ ဒီးပှၤတဂၤဒီး ဟးက့ၤဟဲကဒါဒီးလံယၤလဲၣ်. လဲၤလီၤတုၤဒီးလၢပှၤတဝီပူၤ ကးဝဲထံၣ် ပှၤဝဲ ပှၤပိာ်မုၣ်ဟးက့ၤလ့ဂၤဂၤ ထံၣ်ဟးက့ၤစံၣ်ဂၤဂၤတဲဝဲ ပှၤတဲအီၤတထံၣ် ပှၤပိာ်မုၣ်နီတဂၤတဲဝဲ, နဲနက့ၤဒီးနထံၣ်တၢ်ဒီး နဟးက့ၤကးကဒါပှၤမးမး နတပျံၤတၢ်ဘၣ်ဃီဧါ ပှၤတဲအီၤ. တဲဝဲလ့ဒီး ယဖိတအိၣ် ယမါတအိၣ် ပှၤကွၢ်ထွဲန့ၣ် ယမိၢ်တအိၣ်ဘၣ် ယဆိကမိၣ်သး ယကပာ်ကဲလၢယမိၢ်ဒဲးမုၢ်တဲဝဲ ဒီးယဖိးဟုတံၢ်ဃာ်အီၤက့ၤက့ၤဒီး အဝဲပတကၢဟီၣ်ခံပလီၤမၢ်ပ့ၤတဲဝဲ. ယကက့ၤဃုကဒါဒီးတဲ ယသးတမုာ်ဘၣ်, ဝဲဘျံးခိၣ်က့ၤကဒါဒီးနၤ, က့ၤ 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 ဘိးထီၣ် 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 ဘိးထီၣ်ဘျီဒီး အဝဲ ထံၣ်ဒီးဝဲဒီးလံ တၢ်ကျီၢ်ပတုာ်ဒီးဘျီဒီး ပှၤတၢ်ရၤလီၤဒီးခိၣ်သၣ်ဃံဆူၣ်န့ၣ် ဒ်သိးတၢ်မုၣ်မိၢ်ကီၢ်တဂၤန့ၣ်, ခွါမုၣ်တဲဝဲ နၤသ့ၣ် နဆိကမိၣ်ပကအဲၣ်နၤကလီကလီတကုာ်တကျီဧါ တဲဝဲ ပအဲၣ်နၤတုၤလၢလံာ်တုၢ်ကတၢၢ်လီၤ. နၤဒုးတမၤနၤနီတမံၤဘၣ်ဒီး န ပျၢ်ယခံတကဲဘၣ် တဲဝဲ နၤဒုးယကဘၣ်မၤနၤ ပျဲလဲၤဘီးရံကွ့ဝဲ ကအုဒီးဆ့မိၢ်ဝါယၤယံၤလဲၣ်, ပျဲၢ်ယါ ယါတဲပျဲၢ်မုၣ်ဒုန့ၣ်ဝံၤဘျီဒု တၢ်ဂုၤထီၣ်ဝဲဒၣ်လၢအလ့ၣ်ပူၤပူၤလၢ တၢ်ဂုၤထီၣ်ဝဲလၢအလ့ၣ်ပူၤဘျီဒု အဝဲ ဖိးဟုတအံၤဃာ်ဝဲက့ၤက့ၤလီၤ တဲဝဲ နတဘၣ်စံၣ်လၢၤဘၣ် တဲဝဲ အံၤဒု နကဲထီၣ်ယမါလံ ခါခါအံၤ ယမၤဘၣ်အၢနၤဝံၤလံ နကဘၣ်အဲၣ်က့ၤဒီးယၤလီၤ. က့ၤဝီ က့ၤဝီ က့ၤဝီဝဲလ့ၣ်တဲပျဲၢ်မုၣ်နာ်က့ၤသ့ၣ်ဘၣ်ဒီးလၢညါ ဘၣ်ဒီးအကျၢၤလၢဖိလၢဝၤက့ၤ က့ၤတၢ်အုးလၢဟံၣ်ဘျီဒု အမိၢ်ခီဒုတမံန့ၣ်က့ၤဘၣ်ဘၣ်ဒီး က့ၤကိးဝဲမိၢ်, မိၢ်ကိးဆၢဟု ဒီးဖိခွါဒီးနလဲၤတၢ်ဒီးနလဲၤမံမး နဘူၣ်တဘူၣ်ဒီးတဝဲၢ်နီတဘျီလၢၤအီၤ တဲဝဲနဟးက့ၤ လၢဖးဖီမုၢ်တကွၢ်မုၢ်အံၤ, အါ မိၢ်တဲဝဲတလိၣ်ကိးဘၣ်, လ့ၣ်ယဟးက့ၤကိးန့ၢ်ဒဲၣ်မုၣ်တဂၤတဲဝဲ အါ က့ၤတၢ်အိးထီၣ်ဝဲတၢ်မုၣ်န့ၣ်, အိးတၢ်မုၣ်ဘျီဒု ပှၤတၢ်မုၣ်န့ၣ် ဘၣ်ဒီးက့ၤက့ၤတဘၣ်လၢၤက့ၤဘၣ်ဘၣ်ဒီး တၢ်ထီၣ်ပၠးဝဲခံလၢဟံၣ်ပူၤန့ၣ် က့ၤဆ့ၣ်နီၤတုၤဒီး မိၢ်ပှၤကွၢ်ထံကစၢ်ဧၢ, နဲနဃုန့ၢ်ယဒဲၣ်မုၣ်တဂၤဒု ဒီးမ့ၢ်အလီၤပျံၤလီၤဖုးရၤလီၤတဲဝဲ, လဲၤထံၣ်ဆူလီၤ, ဒီးမိၢ်ယထံၣ်လၢကျဲန့ၣ်တဲဝဲ, ဒီးကျဲတဘိန့ၣ် ပှၤလ့ၣ်လၢပှၤတဲပှၤသံဘျုးဂၤလံတဲဝဲ, ယမၤလၢယၤထံၣ်တဲဝဲ ယကအဲၣ်ထံၣ်တဲဝဲ, မၤတၢ်လၢယၤထံၣ် အံၤ အမိၢ်တဲအီၤဒီး တၢ်အံၤတမ့ၢ်ပှၤကူပှၤကညီဒီး နကွၢ်ကွၢ်မဲာ်မး, အါလါမိၢ်, မၤန့ၢ်ဒဲၣ်မုၣ်တဲဝဲ, မံဘိးတဂ့ၤ ယကမံဘိးဒီးလီၤ. တၢ်တုၤန့ၣ်တဘျီဒုန့ၣ် အဝဲ ဖိသၣ်ခွါပှၢ်န့ၣ် ကကဲၤလီၤဝဲဒီးမ့ၣ်အူန့ၣ် တဲတဲပြဲၢ်မုၣ်ဟဲလီၤ ဆိးမ့ၣ်အူဒီးယၤလံ တဲပြဲၢ်မုၣ်လဲၤဆ့ၣ်နီၤခိးဝဲအီၤန့ၣ်လၢ တၢ်ဆ့ၣ်နီၤလီၢ်ယ့ၤဘၣ်ဒီး ဆိးမ့ၣ်အူသိးဆှါဘှၢဘှၢတဂၤန့ၣ် သိးဝဲဘုကးဆှါန့ၣ် အဝဲ ကဲ ခးဘၣ်ဘျီဒု တဲတဲပြဲၢ်မုၣ်ဟးက့ၤမံနီၤ, တဲပြဲၢ်မုၣ်က့ၤမံနီၤဝဲဖဲအဂီၤထံးန့ၣ်, မံနီၤဘျီဒုအီၣ်ဘၣ်လီၤယၤ တၢ်ပာ်ကပၤကဲလၢပှၤမၤဒီး လဲၤယၤဝဲတဲပြဲၢ်မုၣ်ခံန့ၣ် တုၤန့ၣ်တဘျီဒုတၢ်မုၢ်ဝါထီၣ်ဘျီဒု လဲၤပျၢ်တမဲတဲဝဲ, အိၣ်တဲပြဲၢ်မုၣ်န့ၣ် တၢ်တဲပြဲၢ်ကျၢပျၢ်မဲာ်ပျၢ်နါပျၢ်လီၤ. တၢ်လဲၤဘျၢထီၣ်ထံဒီး ထံနီၣ်ဘျၢၣ်လၢခိၣ်လီၤလၢ်ဒီး ပျဲလဲၤဟံးန့ၢ်ဝဲ ထံနီၣ်ဘျၢၣ်ပိာ်ဝဲခိၣ်သၣ်ခံတီ ယကမၤလိနၤကွၢ်လိတဲဝဲ, နၤအံၤနရၤမးတဲဝဲ, နကဘၣ်ကွၢ်လိပှၤတၢ်အိၣ်မူတဲဝဲ, တဲပြဲၢ်မုၣ်ဃီဒု ဟိးတဘူၣ် တၢ်ပှၤနၢၤအီၤဒီး ဘျၢၣ်လိဝဲဒၣ်ဘျီအံၤလူလီၤ, လူလီၤဝဲပျၢ်မဲာ်ဒီးပျၢ်ဟီၣ်ကဒါလၢခိၣ်ဒီဒီး ဒဲးလီၤဝဲမဲာ်ထး ပှၤမဲာ်န့ၢ်ဘၣ်တပျၢ်ဝဲယါန့ၣ်ဘၣ် တဲဝဲ အံၤကွၢ်လိန့ၣ် ယကပျၢ်နၤ ယကပျၢ်လိဂုာ်နၤကွၢ်တဲဝဲ, ဝဲပျၢ်ဝဲမဲာ်အံၤ ပှၤပျၢ်ဝဲယါအံၤတဲဝဲ, တဲပြဲၢ်မုၣ်ဃီဒုပျၢ်ဒီးဝဲဒ်သိးပျၢ်န့ၣ် တုၤန့ၣ်တဘျီဒုပှၢ်ဝဲ တဲဝဲဒၣ်က့ၤဖီမ့ၤတထံၣ် တဲပြဲၢ်မုၣ်ကၠီထီၣ်ဝဲတပၢၤဒီးကၠီတပၢၤလၢခိၣ်လီၤလၢ်ဟီ, တၢ်အဝဲပာ်မၤန့ၢ်ဝဲတပၢၤမိၢ်န့ၣ် ပာ်ဒွံးဝဲအမဲာ်သၣ်န့ၣ်န့ၣ်, တုၤန့ၣ်တဘျီတဲပြဲၢ်မုၣ်န့ၣ် ပဆ့ၣ်နီၤဟီၣ်ဝဲဟု ဟု ဘၣ်မတၤလီၤတဲဝဲ နဟီၣ်ယဒွံးမဲာ်ဒီး တပၢၤမိၢ် နမၤယၤကအံၤတဲဝဲ ယက့ၤတဘၣ်လၢၤဘၣ် တဘျီညါတဲဝဲ ယကဘၣ်အိၣ်ဒီးနၤတစိၤသးလီၤအံၤတဲဝဲ, နက့ၤသ့ဝဲလဲၣ်တဲဝဲ တၢ်ပကအဲၣ်နၤဒီး ပကပာ်ကဲနၤလၢပမၤဒီး နကဘၣ်ကွၢ်ထွဲယမိၢ်သးပှၢ်ဒီးတဲဝဲ, တဲပြဲၢ်မုၣ်က့ၤတဘၣ်လၢၤဘျီဒု တဲပြဲၢ်မုၣ်န့ၣ်န့ၣ် ဖိသၣ်ခွါပှၢ်ဖီလိဂုာ်အတၢ်တုၤန့ၣ်တဘျီ တၢ်တုၤန့ၣ်တဘျီန့ၣ် ဖိသၣ်ခွါပှၢ်န့ၣ် မၤလိမၤလိအတၢ် ဝဲမၤတၢ်လၢ ဖိသၣ်ခွါပှၢ်အကျါန့ၣ် မၤဝဲဒၣ်သ့လၢာ်ညီက့လီၤန့ၣ်, တၢ်ဖိသၣ်ခွါပှၢ်ပလဲၤဃုန့ၢ်ဝဲအီၤတၢ်ပှၤလၢညါဒု ဟူသ့ၣ်ဘ့ၣ်ဝၣ်ဘ့ၣ်ဧါတၢ် ဖိသၣ်ခွါပှၢ်ပလဲၤဃုန့ၢ်ဝဲအီၤလၢ လဲၤပဲာ်တဲဝဲဒၣ်ပှၤကိးဝဲဆၢခိဘ့ၣ်အဒူၣ်န့ၣ်, တၢ်ဟးက့ၤကျ့လီၤန့ၢ်ဝဲဒၣ်အံၤ တဲဝဲပှၤဘၣ်ဟူထီၣ်ဝဲကအံၤ ဒီးဟူထီၣ်ဝဲဒၣ်ဒီးတနၤခါမတၤဘျီ ခွံန့ၢ်ဝဲအခိၣ်အနၢ်တၢ် မၤဃံမၤဃိထီၣ်ဝဲ ပှၤအံၤ ဒိၣ်ပိာ်မုၣ်ဂ့ၤညါန့ၣ် တဲပြဲၢ်မုၣ်တဒုန့ၣ် တုၤန့ၣ်တဘျီတမ့ၢ်ဘၣ် တဲဝဲဒၣ် တၢ်လၢကျဲတဘိန့ၣ်န့ၣ် တဲဝဲဒၣ် ယအိၣ်န့ၣ်န့ၣ် ယဘၣ်အိၣ်ခိး ယဘၣ်မၤပျံၤပှၤကညီလီၤ. ယမ့ၢ်တမၤပျံၤဘၣ်န့ၣ်န့ၣ် တၢ်ယတအီၣ်ဘၣ်တၢ်တဲဝဲ အဃိန့ၣ်န့ၣ် ခါခါအံၤန့ၣ်န့ၣ် ယတအိၣ်လၢၤဖဲန့ၣ်ဘၣ်န့ၣ်န့ၣ် ကျဲတဘိန့ၣ်န့ၣ် ပှၤလ့ၣ်လၢၤနာ်က့တဘၣ်နီတမံၤလၢၤဘၣ် တဲဝဲ လဲၤတဲကျၢၤဘၣ်နတမူတကိးန့ၣ် အါ တဲဝဲ ယမ့ၢ်လဲၤနဘၣ်လဲၤယ့ၢ်လီၤ တဲဝဲ လဲၤဒီးလဲၤ ဒုးဟူထီၣ်ဒီးတနၤတၢၢ်တနၤခါ ကကနၤနၤဒိၣ်ပိာ်မုၣ်ဂ့ၤနီၢ်ပှၤတဝီပူၤဒူၣ်န့ၣ်န့ၣ် လဲၤလီၤဝဲဒီးလ့ၣ်တကြၢး တကြၢး တကြၢး ဒီမိၢ်ဝၤခံဂၤန့ၣ် ဝ့ၢ်ခွါပှၤတဲ ပှၤထံၣ်ထီၣ်ဒီးနဟဲဒီးလံ နလဲၤန့ၢ်မါတဂၤဆူယ့ၢ်လီၤ နတတဲကျၢၤလိာ်သးနီတဂၤ နီၢ်ကဲး ပကလဲၤအီၣ်နမိၢ်နပှဲၤယံၤဒီး တဲဝဲယတအီၣ်ဘၣ်မိၢ်ဒံးက့ၤ တဲဝဲ ယလဲၤန့ၢ်ဆူလဲၣ် တဲဝဲ ယလဲၤန့ၢ်ဖဲယဟးက့ၤကးသုတဟါန့ၣ် တဲဝဲ ဒီးပှၤတဲအီၤဒီး နတၢ်အံၤတဲပြဲၢ်ဒီး အဒိၣ်တၢ်ဂ့ၤလီၤ. အါ တဲဝဲ လ့ၣ်ဘၣ်မၤလိအပှၤတဃဲ တဲဝဲ တုၤန့ၣ်တဘျီတဲပြဲၢ်မုၣ်န့ၣ် တဲပျးဝဲပှၤတဝီဖိန့ၣ်န့ၣ် သုတဘၣ်ပျံၤယၤဘၣ် တဲဝဲဒၣ် ခါခါအံၤန့ၣ် တမ့ၢ်လၢယက့ၤလၢန့ၣ်တပၤဘၣ်လၢၤဘၣ် ယတိၢ်နီၣ်ဒီးသုခွါတဂၤအံၤဘျီန့ၣ် အဝဲမၤကဒါယမဲာ်ဘျီဒီး ယဘၣ်အိၣ်ဒီးအီၤတစိၤသးလီၤ တဲဝဲ အဃိန့ၣ်န့ၣ် သုတလိၣ်သူၣ်ထီၣ်သးဟ့ယၤဘၣ် ပာ်ယၤလၢပုၢ်လၢဝဲၢ် ယကပာ်သုလၢပုၢ်လၢဝဲၢ်လီၤ. သုလ့ၣ်လၢနာ်က့ကျဲတဘိ အတဘၣ်လၢၤတၢ်နီတမံၤဘၣ် လၢညါခါန့ၣ်န့ၣ် အဘၣ်မတၤဒ်လဲၣ် ယအိၣ်ဒီးယတမူတအိၣ် ယတကိးတအိၣ်ဘၣ် ပှၤထံၣ်ယၤတဂၤဂၤဒီးပှၤပျံၤ ပှၤထံၣ်ယၤခံဂၤဂၤဒီးပှၤပျံၤ ယမၤတဘၣ်ယ့ၢ်ဘၣ် တဲဝဲယၤတဂၤအံၤ ပှၤတဲအီၤခွါမုၣ်ဒီးမ့ၢ် ပတသ့ၣ်ညါလၢနဝဲဒုးကါအံၤဒီး ပထံၣ်နၤဒီးပပျံၤဝဲ နမဲာ်သၣ်တဘၣ်ဒီပှၤဂၤမဲာ်သၣ် တဲဝဲဒၣ်ဖဲယတိၢ်က့ၤဒီး နခွါအံၤန့ၣ် နခွါဒုးဟူးက့ၤယၤ သ့ၣ်ဘ့ၣ်ဝၣ်ဘ့ၣ်တဒူၣ်န့ၣ်န့ၣ် ယမဲာ်သၣ်တဒူၣ်န့ၣ်န့ၣ် လီၤမၢ်လံမး တဲဝဲဒၣ်. တုၤန့ၣ်တဘျီဒုးတၢ် ပှၤသ့ၣ်နံၤဖးသီတဝီ ခံဖျၢၣ်န့ၣ် တၢ်ဘူးလိာ်သးဒီး ပှၤ ဒုးတ့ဒုးဖျီဝဲဖိသၣ်ခွါပှၢ်တဂၤန့ၣ်ဒီး တဲပြဲၢ်မုၣ်န့ၣ်န့ၣ် ပှၤအီၣ်မိၢ်အီၣ်ပှဲၤ တၢ်ဂဲၤကလံၣ်ပၢ်ကဝ့ၤ မူသ့မူမ့ၤ မုာ်ပျီၢ်ဝဲတၢ် အိၣ်ဃုာ်ဆိးဃုာ်ဝဲထီၣ်ဖိနိလံၤကတၢၢ်ဝဲဖဲန့ၣ်န့ၣ်ဒီး တမူတကိးဖိလံၤသရၣ်သမါလၢအိၣ်လၢ YouTube ပူၤမ့ၢ်ဂ့ၤ Facebook ပူၤမ့ၢ်ဂ့ၤ လၢကနၣ်ဘၣ်ဖုဖုတၢ်လၢပျၢၤတဒူၣ်ဒီး သးပ့ၤနီၣ်ဟ့ၣ်ဂံၢ်ဟ့ၣ်ဘါစၢၤဖုဖုတဂ့ၤ, ဖုဖုမၤထီၣ် YouTube သီလီၤဒီး ကိးလဲၣ်ကိးစဲစၢၤက့ၤ, ဒီးသးပ့ၤနီၣ် subscribe စၢၤလိာ်သးတဂ့ၤ, ဒီးယွၤကလဲၤတၢ်ဒီးသု ယွၤကဆိၣ်ဂ့ၤဘၣ်သုလၢသုတၢ်အိၣ်မူပူၤန့ၣ် ထီဘိလၢသုတၢ်အိၣ်မူန့ၣ်တက့ၢ်. တၢ်ဘျုး.